လၢအဂ့ၤ, ဂီၤလၢအဂ့ၤ ထံဖိကီၢ်ဖိသ့ၣ်တဖၣ်တဘျီကဒီး ဒီပုၢ်ဝဲၢ်သ့ၣ်ယအိၣ်ဒီးတၢ်ကစီၣ်ဆံးဆံးကိးဖိတခါနီၤ. တၢ်ကစီၣ်တခါအံၤန့ၣ် အပူၤကွံာ်ယထံၣ်ယသကိးတဂၤ အဝဲအိၣ်လၢတိၢ်ဖုၣ် အဝဲဖီၣ်လီၤဝဲဒၣ်တၢ်ဂ့ၢ်တၢ်ကျိၤလၢပှၤတဂၤ လဲၤဃ့က့, လဲၤဃ့က့န့ၣ်ဒီး တဲဝဲဒၣ်လၢသး ဆိုင်ကယ် သိလၢာ် ကကန့ၣ်မး ဟးဃ့ဘၣ်က့ဝံၤဘျီန့ၣ်ဒီး အဝဲဒၣ်ကဘိလီၤသိတဲဝဲဒၣ် ဘၣ်ဆၣ်နာ်က့ဒီးန့ၣ်ဒီး တၢ်တမ့ၢ်ထဲအဝဲဃ့ထဲအဝဲတဂၤဘၣ်န့ၣ် အဟးဃ့ဘၣ်က့တကုတဲဝဲဒၣ် အဃိသတးဒီးန့ၣ်ဒီး ကဲထီၣ်က့ၤဝဲဒၣ်တၢ်ဟ့ၣ်ပလီၢ် လၢပှၤအါဒံအါဂၤဖီၣ်လီၤဝဲဒၣ်လၢ social media အပူၤ အဃိသတးဒီးန့ၣ် ဘၣ်ဃးဒီးပှၤတဂၤအံၤအဂ့ၢ် ယထံၣ်ပှၤအိၣ်တဂၤ အမံၤလၢ พิษณุ ระหว่างปี အဖီၣ်လီၤဝဲဒၣ်ဖဲအပူၤကွံာ်တနၣ်ရံၣ်ဒံးလီၤ. တဲဝဲဒၣ်လၢ ควบคุมตัวผู้ป่วยจิตเวช ตระเวนขอเงินร้านค้าในพื้นที่ตำบลพระธาตุ โดยอ้างว่าน้ำมันหมด တဲဝဲဒၣ်လၢဘၣ်တၢ်ဖီၣ်ချုးဝဲဒၣ်လံပှၤလၢ ဟးဃ့ပှၤက့ တဲဝဲဒၣ်လၢသးဆိုင်ကယ် သိလၢာ်တဂၤန့ၣ် တၢ်လီၢ်တၢ်ကျဲန့ၣ် ကဲထီၣ်ဝဲဒၣ်အသးလၢ ตำบลพระธาตุ လၢသီရ့ၣ်ပျီ อำเภอแม่ระมาด လၢန့ၣ်ပၤန့ၣ် တဲဝဲပှၤဝဲဟးဃ့ပှၤက့တကု တၢ်ကစီၣ်န့ၣ် အဝဲကွဲးလီၤဝဲဒၣ် တဲဝဲဒၣ်ဖဲလါထီၣ် 7 သီ ဖဲမဟါတနံၤ ဒီးဖဲ 7 7 2026 ဖဲမုၢ်နၤခီ 8 နၣ်ရံၣ် ပှၤတဂၤအံၤ တဲဝဲဒၣ်ဘၣ်တၢ်ဖီၣ်အီၤချုးန့ၣ်လီၤ. ဒီးအဝဲဒၣ်ပှၤလၢဟ့ၣ်လီၤတၢ်ကလုၢ်တဘျီညါအံၤန့ၣ်ဒီး ကဲဝဲဒၣ်မဲၢ်ရမၣ်ကီၢ်ဆၣ်ခိၣ် ပရိญญา สายโรจน์ အဝဲဟ့ၣ်လီၤဝဲဒၣ်တၢ်ကလုၢ်လၢပလး အမံၤဝဲဒၣ်လၢ ประเสริฐ วชิรญานุวัฒน์ ပလးလၢဘၣ်ဃးလၢပၢပြးတကပၤန့ၣ် ဝံၤဘျီန့ၣ်ဒီး အဝဲပၣ်ဃုာ်စ့ၢ်ကီးဒီး พดุงสิทธิ์ แทนบุญ ပလးတဂၤက့ ဝံၤဘျီန့ၣ်ဒီး ဟ့ၣ်လီၤစ့ၢ်ကီးဝဲဒၣ်တၢ်ကလုၢ်လၢ อส. လၢမဲၢ်ရမၣ်နီၣ်ဂံၢ် 6 ဝံၤဘျီန့ၣ်ဒီး သဝီသးပှၢ်လၢ หมู่ที่ 4 ตำบลพระธาตุ ဒီးသဝီသးပှၢ်စၢၤ ပၣ်ဒီး ชรบ သ့ၣ်တဖၣ် ပၣ်ဒီးပၢၤကီၢ်လၢမဲၢ်ရမၣ်သ့ၣ်တဖၣ် ဖဲန့ၣ်န့ၣ် တဘျုးဂၤညါ ဘၣ်မနုၤဃိသတးလဲၣ် တဲဝဲဒၣ် ဒိးန့ၢ်ဘၣ်ဝဲဒၣ်တၢ်ကစီၣ်လၢပှၤတဂၤအံၤန့ၣ် ဟးဃ့ပှၤက့ ကဲထီၣ်တၢ်ဘၣ်ကိၢ်တၢ်ဘၣ်ဂီၤလၢပှၤအါဒံအါဂၤအဂီၢ်မး အဝဲလဲၤဃ့ဝဲဒၣ်က့လၢ သီရ့ၣ်ပျီကရူၢ် ပကိးဝဲဒၣ်လၢ ตำบลพระธาตุ န့ၣ် ဒီးတုၤမ့ၢ်လၢဘၣ်တၢ် ဆဲးကွၢ်ဝဲဒၣ်လီၤတံၢ်လီၤဆဲးဘျီန့ၣ် တဲဝဲဒၣ်ပှၤတဂၤဃီအံၤလီၤ. အဟးဃ့စ့ၢ်ကီးဝဲဒၣ်ပှၤက့လၢ ตำบลแม่ระมาด ตำบลแม่จะราว အဟးဃ့ဒီးစီၤဝဲဒၣ်လီၤ. ခီပညီဖဲ ตำบล ဖဲအိၣ်ဘူးဘူးလိာ်သးဖဲန့ၣ်န့ၣ် အဃိသတးဒီးန့ၣ်ဒီး ခီဖျိလၢပှၤတဂၤမၤထီၣ်သကဲးပဝးကန့ၣ်န့ၣ် ဘၣ်တၢ်ဖီၣ်လီၤ ဒီးဟ့ၣ်ပလီၢ်ဝဲဒၣ်လၢ social media အပူၤ ဒီးပှၤတဂၤအံၤန့ၣ်ဒီး တဲဝဲဒၣ်တိခိၣ်န့ၣ်ဒုး ပှၤတသ့ၣ်ညါအမံၤအသၣ်ဘၣ်. အသးနံၣ်န့ၣ် ကအိၣ်ဝဲဒၣ် 20 တုၤလၢ 25 နံၣ်ကပိာ်ကပၤ အသကဲးပဝးန့ၣ် ဟးနီဝဲဒၣ် ဆိုင်ကယ် ဝံၤဘျီန့ၣ်ဒီး ဟးဃ့ပှၤက့တကု တဲဝဲဒၣ်လၢသး ဆိုင်ကယ် သိလၢာ် အဃိသတးဒီးန့ၣ်ဒီး ခီဖျိလၢလဲၤဝဲနုာ်လၢပှၤဒၢးပှၤလီၢ်ဟးဃ့ပှၤက့ ကကန့ၣ်န့ၣ်ဒီး ကဲထီၣ်တၢ် သူၣ်ပျံၤသးဖုး လၢပှၤတနီၤနီၤအဂီၢ်တဲဝဲဒၣ်ဒ်န့ၣ်. အဃိန့ၣ်ဒီး ခီဖျိလၢတၢ်ဂ့ၢ်တခါအံၤန့ၣ် မဲၢ်ရမၣ် ကီၢ်ဆၣ်ခိၣ်န့ၣ်ဒီး ဒိးန့ၢ်ဘၣ်ဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်ဂ့ၤဂ့ၤဘၣ်ဘၣ်အဃိန့ၣ် ဟ့ၣ်လီၤဝဲဒၣ်တၢ်ကလုၢ် ပှၤလၢအိၣ်လၢအဖီလာ်သ့ၣ်တဖၣ် ဒ်သိးဒီးကဟးလူၤဃုဒီးဖီၣ်ပှၤတဂၤအံၤတထံၣ် တဲဝဲဒၣ်. အဃိသတးဒီးန့ၣ်ဒီး တဲဝဲဒၣ်ဖဲမနၤ ဖဲလါထီၣ် 7 သီ မုၢ်နၤခီ 8 နၣ်ရံၣ်န့ၣ်ဒီး ဘၣ်တၢ်ဖီၣ်အီၤချုးသွးပှၤတဂၤအံၤန့ၣ် ပှၤလဲၤဆှၢအီၤလၢမဲၢ်ရမၣ်ပၢၤကီၢ်ရူၢ် ဒ်သိးဒီးပှၤကသမံသမိးအီၤလီၤတံၢ်လီၤဆဲးန့ၣ်လီၤ. ဒီးသ့ၣ်ညါဘၣ်အမံၤဒုး တကွဲးဖျါဝဲဒၣ်အမံၤဘၣ်. တဲဝဲဒၣ်လၢ ขอสงวนชื่อและนามสกุล ဒီးအသးနံၣ်န့ၣ် အိၣ်ဝဲဒၣ် 24 နံၣ်လီၤ. ဒီးတၢ်လၢအဂၤတမံၤဒီးန့ၣ် တဲပှၤတဂၤဒၣ်ကဲပှၤတအဲၣ်စၢၤ ယိၤကိးဝဲဒၣ်လၢ ผู้ป่วยจิตเวช ပှၤသ့ၣ်တဖၣ်ဘၣ်အီၣ်ကသံၣ်လီၤ မ့ၢ်တအီၣ်ကသံၣ်ဘၣ်န့ၣ် ဒ်သိးလၢပှၤပျုၢ်လီၤ. ကဲပှၤဆါကန့ၣ် ဒီးအိၣ်ဒီးပကတဲတ့ၢ်မးလၢတၢ်ကူစါယါဘျါအလံာ် လၢမဲၢ်ဆီးတၢ်ဆါဟံၣ်မူၤနီၤ တဲဝဲဒၣ် ပှၤတဂၤအံၤဘၣ်အီၣ်ကသံၣ်ထီဘိ မ့ၢ်တအီၣ်ကသံၣ်ဘၣ်ဒီး လွဲဆးကဒါလီၤ. ဒီးမ့ၢ်ကန့ၣ်ဘျီနမၤ နဟံးအီၤရ့ဘၣ်နီတမံၤဝဲသ့ဧါ. အဃိသတးဒီးန့ၣ်ဒီး ပၢၤကီၢ်ဖီၣ်အီၤချုးဘျီန့ၣ်ဒီး ဘၣ်ကိးဝဲဒၣ်အမိၢ်န့ၣ် ကွဲးလီၤဝဲဒၣ်တဲဝဲ เจ้าหน้าที่ตำรวจจึงได้ประสานมารดาให้มารับตัวกลับไป လဲၤတုၤလၢပၢၤကီၢ်ရူၢ်ဘျီဒီး လၢတၢ်ပှၤတပံဒီးမၤဘၣ်ဒီး လၢခံပှၤဘၣ်ကိးက့ၤအမိၢ် ဟဲက့ၤအိၣ်န့ၢ်က့ၤအဖိခွါန့ၣ် မ့ၢ်အိၣ်လၢပၢၤကီၢ်ရူၢ် နတဲလီၤသးတၢ်ဒီးတကျၢၤတဂၤ နကဲထီၣ်ဘၣ်. အဃိဒၣ်လၢပှၤဟံးအဂ့ၤတသ့, ပှၤကိးဝဲဒၣ်မိၢ်မၢဟဲဟံးက့ၤဖိခွါန့ၣ် တဲဝဲဒၣ်, ဝံၤဘျီန့ၣ်ဒီး ဟ့ၣ်ပလီၢ်စ့ၢ်ကီးဝဲဒၣ် အမိၢ်အပၢ်, တဲဝဲဒၣ်လၢအံးထွဲကွၢ်ထွဲ နပှၤတဂၤအံၤ မ့ၢ်ဘူးမ့ၢ်တံၢ်တစဲးဖိ, ပျၢ်သဘျ့ပျၢ်ထူၣ်ဖျဲးအီၤကကန့ၣ်တဂ့ၤ, ခဲကီးန့ၣ်ဒီး ကဟး ပကတဲတ့ၢ်မးလၢ ဒုးကဲထီၣ်ပှၤဂၤတၢ်ကိၢ်တၢ်ဂီၤကဒီး, အဃိသတးဒီးန့ၣ်ဒီး တဲဝဲဒၣ် လၢအကတၢၢ်န့ၣ် တၢ်ကစီၣ်တဲက့ၤဝဲဒၣ်လၢ အဝဲအမိၢ်န့ၣ်ဒီးအၢၣ်လီၤဝဲဒၣ်မး, ဝံၤဘျီန့ၣ်ဒီးကွဲးလီၤဝဲဒၣ် အမံၤအသၣ် လၢကအံးထွဲကွၢ်ထွဲအဖိ, တပျဲဟးတပျဲလဲၤအဖိလၢၤဘၣ်န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်လီၤ. ဒီးမၤတဘၣ်ဘၣ်တၢ်တခါအံၤ ယဲဒၣ်သနာ်က့ ယဘျးလၢညါဖဲမဲဆီးပူၤ တဘျီယံၤဒီး ဖဲ အဝဲထံၣ်စဘါကပၤ ကျဲအိၣ်တဘိနီၤ, ကျဲတဘိန့ၣ် နလဲၤဝဲနုာ်ဘျီန့ၣ်ဒီး ကအိၣ်ဒီးပှၤဆါခီၣ်ဖံးခီၣ်ဖျီၣ်တၢ်ပှ့ၤဘၣ်ဘၣ်န့ၣ်, ယလဲၤပတုာ်ကါဖဲတၢ်ကပၤဖဲန့ၣ် အဝဲလဲၤဝဲဃီၤဃဲကွၢ်မၤစၢၤသးဆ့ၣ်နီၤသး, အဝဲ သးကက့ၤလၢန့ၣ် တဲဝဲဒၣ်သးကလဲၤတအိၣ်ဘၣ်, ဒီးယဲဃီယတသ့ၣ်ညါ ယဟ့ၣ်လီၤ 60, ယဟ့ၣ်လီၤ 60 ဘျီ ယကွၢ်ဆွဲခံဃဲ ဖးဖျဲလွဲၤလၢတၢ်မဲာ်ညါ လၢဃ့ငါပှၤစ့လၢဂၤတဂၤဒီး ယကနၣ်လီၤတၢ်တၢ်မိၢ်တလိၤဘၣ်, ပှၤတဂၤအံၤ လီၢ်ကဝဲဟးဃ့ပှၤစ့တကုဒီး ကမၣ်လၢကၠီတၢ်နဟ့ၣ်လီၤဝံၤလံနမၤတဘၣ် အတၢ်န့ၣ် အပိၢ်စၢ်န့ၣ်ဘၣ်ဒီး မ့ၢ်တဂၤဃီသ့ၣ်ညါ မ့ၢ်ဘၣ်, ယဆိကမိၣ်တၢ်အံၤတဂၤတၢ်ညါဘီလၢ 24 နံၣ်လီၤ, မ့ၢ်လၢအလဲၤဃ့ယစ့တဂၤန့ၣ် တၢ်ဘၣ်ယၤညါပှၤဘၣ်ယၤတစဲးဖိ, အဝဲအံၤမ့ၢ်ဝဲဒၣ် ပှၤဖီၣ်အချုးလံ, ပှၤဖီၣ်အချုးလံန့ၣ်လီၤ. ကဲ ယဆိကမိၣ်သးပှၤလၢအိၣ်ဖဲန့ၣ်သ့ၣ်တဖၣ်ဒီး မ့ၢ်ကွၢ်ဘၣ်ယတၢ်ကစီၣ်ဒီး ဒုးသ့ၣ်ညါလီၤသးယါဒီး ပှၤလၢအလဲၤဃ့သုသိပှ့ၤတဂၤန့ၣ် ခါအံၤပှၤဖီၣ်ချုးလံ, ပှၤမၢအမိၢ်က့ၤကိးလၢဒၢးလံ ကကန့ၣ်န့ၣ်, ထဲအံၤလီၤ တၢ်ဘျုး.